ပှၤကွၢ်သိဒီးထွံၣ်မံၤ. ကိးနံၤဒဲး ပှၤကွၢ်သိဖိတဂၤလဲၤကွၢ်ဝဲအပၢ်အသိလၢကစၢၢ်ဒီခိၣ်န့ၣ်လီၤ. အဝဲအိၣ်ဝဲလၢပှၢ်ဖးယိာ်ပူၤထဲတဂၤဧိၤ, တံၤတအိၣ်သကိးတအိၣ်အဃိ တၢ်ကၢၣ်အသးဒိၣ်မးန့ၣ်လီၤ. တနံၤန့ၣ် အဝဲမၤအိၣ်ထီၣ်ဝဲတၢ်သူၣ်ဟူသးဂဲၤတခါလၢ အဝဲဃ့ၢ်လီၤဝဲလၢတၢ်လိၣ်ကပာ်ဒီးဟီၣ်ကိးဝဲ ထွံၣ်မံၤ ထွံၣ်မံၤ ထွံၣ်မံၤန့ၣ်လီၤ. ပှၤသဝီဖိတဖၣ်နၢ်ဟူတၢ်သီၣ်အံၤဒီး ဟဲဃ့ၢ်စိာ်ဃုာ်ဒီးကျိဒီးဝၣ် ဒ်သိးကလူၤဖျိကွံာ်ဝဲထွံၣ်မံၤလီၤ. ဘၣ်ဆၣ်အဝဲသ့ၣ်ထံၣ်ဝဲသိဖိတဖၣ် အီၣ်ဒၣ်အဆၣ်မုာ်မုာ်ခုၣ်ခုၣ် တထံၣ်ဝဲထွံၣ်မံၤနီတဒုဘၣ်. အဃိပှၤကွၢ်သိတဂၤအံၤ မၤဝဲဒ်သိးအံၤတဘျီဘၣ်တဘျီ, ဒီးကိးဘျီဒဲးပှၤသဝီဖိတဖၣ်ဟဲဃ့ၢ်ဃီၤန့ၣ် အဝဲနံၤဘၣ်ဝဲပှၤသဝီဖိတဖၣ်လီၤ. ဘၣ်ဆၣ်မုၢ်တနံၤဖဲထွံၣ်မံၤဟဲဝဲသပှၢ်တၢၢ်န့ၣ် ပိာ်ခွါဖိအံၤကိးပသူထီၣ်လၢတၢ်မၤစၢၤအဂီၢ်လီၤ. ဘၣ်ဆၣ်ပှၤလၢအကပိာ်ကပၤတဖၣ်ဆိကမိၣ်လၢ မ့ၢ်ဒၣ်တၢ်ကူၣ်ဒ်အပူၤကွံာ်အသိးအဃိ ပှၤတကနၣ်အတၢ်ဟီၣ်ကိးပသူနီတဂၤလၢၤဘၣ်ဒီး ထွံၣ်မံၤတဖၣ်အီၣ်ကွံာ်ဝဲသိတဖၣ်န့ၣ်လီၤ. တၢ်လၢပျၢၤဖိအံၤကတၢၢ်လံ. တၢ်လၢပျၢၤဖိန့ၣ်အဲၣ်ဒိးစံးဝဲ ပှၤလီတၢ်န့ၣ် တုၤမ့ၢ်အဝဲသ့ၣ်တဲတၢ်မ့ၢ်တၢ်တီဒၣ်လဲာ်န့ၣ် တၢ်တနာ်အီၤလၢၤဘၣ်.